ဂီၤနံၤဟါနၤလၢအဂ့ၤ သမူသကိးသ့ၣ်, အဝဲယအဲၣ်ဒိးတဲတၢ်ကစီၣ်တခါအံၤ မ့ၢ်တၢ်လၢလီၤစ့ဝံၤစါလီၤ. ဒီးမ့ၢ်တၢ်လၢ ဒုးသးခုပှၤလီၤ. အဝဲယအဲၣ်ဒိးတဲက့ၤဝဲတၢ်ကစီၣ်တနံၤညါ SSPP ကွဲးဖျါထီၣ်က့ၤဝဲဒၣ် ဖဲအဝဲန့ၣ်န့ၣ် မဟါယတဲလၢအဝဲန့ၣ် ယိၤဒိၣ် SSPP ဒီး အဝဲန့ၣ် SSA, SSPP ဒီး SSA န့ၣ် အဝဲဒုးဝဲဒၣ် စးထီၣ်ဒုးပယီၤလံ, ဒီးအဝဲတနံၤညါ ထုးဖျါထီၣ်က့ၤဝဲ အတၢ်ကစီၣ်န့ၣ် အဝဲယဟံးန့ၢ်ဖဲ SSPP အ page အပူၤဒီးအိၣ်စ့ၢ်ကီးလီၤ, People's Spring အပူၤဒီးအိၣ်စ့ၢ်ကီးလီၤ. အဝဲန့ၣ်တၢတခါ, ဒီးခံခါတခါန့ၣ် အဝဲယဟံးန့ၢ်လၢ People's Spring အပူၤ, အဝဲန့ၣ်ကွဲးဖျါဒၣ်လၢ ပကတဲလဲၣ် ကသဲမ့ၢ်နီၤ, ကသဲန့ၣ် တဂီၤညါအဝဲ PDF ဒီးအဝဲ KIA ထီၣ်န့ၢ်ဝဲတၢ်လီၢ်သၢဖျၢၣ် လၢကသဲ, လၢအဝဲန့ၣ် မြစ်ကြီးနား အဝဲ မိၢ်ကိးမိၢ်မံအသ့ၣ်ညါဘၣ် လၢဖဲန့ၣ်တဖၣ်အဂ့ၢ်အကျိၤန့ၣ်လီၤ. အဝဲတဂီၤညါအံၤ အဝဲ SSPP က့ၤကွဲးပာ်ဖျါထီၣ်က့ၤဝဲဒၣ်လၢ အဝဲဖဲတၢ်ဒုးကဲထီၣ်မးန့ၣ် တုၤလၢဂီၤခီဆၢကတီၢ်န့ၣ် အဝဲ တၢ်ဒုးတၢ်ယၤ လီၤကယၢ်ဝဲဒၣ်, ဒီးအဝဲန့ၣ် ပယီၤအသုးန့ၣ် တၢ်ချုးန့ၣ် တၢ်မၤန့ၢ်ဝဲဒၣ်တၢ်စုကဝဲၤ, ဒီးအဝဲန့ၣ်သံဝဲဒၣ်အဂၤ 10, ဒီးအဝဲန့ၣ် တၢ်ဖီၣ်န့ၢ်မူဒံးအီၤခံဂၤန့ၣ်လီၤ. အဝဲ ဒီးလၢ တၢ်ဖီၣ်န့ၢ်မူဒံးအီၤဒီးအဃိသတးန့ၣ် တၢ်လီၢ်ဖဲန့ၣ်န့ၣ် အဝဲပကတဲလၢ ပယီၤအိၣ်ဖဲန့ၣ်သ့ၣ်တဖၣ်န့ၣ် အဝဲဒ်သိးအိၣ်ဘူးမ့ၢ်နီၤ, အဝဲပ့းက့ၤဝဲဒၣ်ကျဲကပူၤသ့ၣ်တဖၣ်လၢဒူဖိသဝီဖိကလဲၤတၢ်အဂီၢ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ် တၢ်ဂ့ၢ်တၢ်ကျိၤလၢအဝဲန့ၣ် SSPP ဒီး SSA အဝဲန့ၣ် information ပာ်ဖျါထီၣ်ဝဲဒၣ်ဒ်န့ၣ်လီၤ. ဒီးဆူမဲာ်ညါတခါ ယဟံးန့ၢ်ဝဲဒၣ်လၢ People's Spring ဒီးအိၣ်ကီးလီၤ. ခေတ်သစ် Media အပူၤဒီးအိၣ်ကီးလီၤ. အဝဲ ဘၣ်ဃးလၢအဝဲကဆ့ၣ်ထီၣ်န့ၢ်ဝဲဒၣ်တၢ်လီၢ်တဂီၤညါအံၤ ဖဲ January ထီၣ်န့ၢ်ဝဲဒၣ်ဖဲကသဲတၢ်လီၢ်န့ၣ်တတီၤမ့ၢ်နီၤ, ထီၣ်န့ၢ်ဝဲဒၣ်ဖဲကသဲတၢ်လီၢ်န့ၣ်တတီၤ, ဒီး အဝဲဒုၣ်ဒါခီပညီန့ၣ် မၤန့ၢ်ဝဲဒၣ်တၢ်စုကဝဲၤန့ၣ်ဒီဒူၣ်, မၤန့ၢ်ဝဲဒၣ်တၢ်စုကဝဲၤန့ၣ်ဒီဒူၣ်, ဒီးအဝဲန့ၣ် မၤန့ၢ်ဝဲတၢ်စုကဝဲၤဒီဒူၣ်, ဒီးပယီၤန့ၣ် အဝဲ ဟးထီၣ်ကွံာ်လီၤ. ဒီးအဝဲန့ၣ်န့ၣ် ဖဲတၢ်လီၢ်န့ၣ်န့ၣ် ခးမးဒၣ်လၢပယီၤန့ၣ် ကအိၣ် 100 န့ၣ် ပှၤထီၣ်န့ၢ်န့ၢ်လံ. ဒီးတကးဒံးဘၣ်န့ၣ် တၢ်လီၢ်အဂၤခံတီၤစ့ၢ်ကီး ပှၤထီၣ်န့ၢ်ဝဲဒၣ်လၢတနံၤဃီန့ၣ်လီၤ. ဒီးလၢန့ၣ်အမဲာ်ညါ ပထံၣ်ဘၣ်လၢ KIA, KIO သ့ၣ်တဖၣ် ထုးထီၣ်ဝဲဒၣ်လံာ်လဲၢ်လၢ အဝဲ အသုးက့ ခွံမ့ၢ် အသုးက့ခွံ အသုးရ့ၣ်ဃုဟီၣ်ကဝီၤန့ၣ် အဝဲမၤရှဲမၤလဲကွံာ်ဝဲဒၣ် ဒုၣ်ဒါပယီၤတအိၣ်လၢၤဘၣ်န့ၣ်လီၤ. အဝဲကွဲးဖျါထီၣ်ဝဲဒၣ် ဒ်န့ၣ်န့ၣ်လီၤ. အဝဲန့ၣ်စံးဘၣ်ဝဲဒၣ် အဝဲ People's Spring အတၢ်ကစီၣ်ပူၤ ဒ်န့ၣ်လီၤ. အဝဲန့ၣ်မ့ၢ်စ့ၢ်ကီးဝဲဒၣ်တနံၤညါအံၤ အတၢ်ကစီၣ်တခါန့ၣ်လီၤ. ဒီးဆူမဲာ်ညါတခါ အဝဲယအဲၣ်ဒိးတဲလၢ ဖဲ 21 သီမဟါကိၣ်တလါန့ၣ် အဝဲ Cobra မၤန့ၢ်ဝဲဒၣ်ပယီၤအတဲဝး ဖဲမၠးဝတံၣ်အကပၤန့ၣ်လီၤ တဲဝး တီၣ်စခါမ့ၢ်နီၤ, အဝဲန့ၣ်န့ၣ် မၤန့ၢ်ဝဲဒၣ် ဒီးခဲအံၤန့ၣ် ပယီၤန့ၣ် အဲၣ်ဒိးထီၣ်က့ၤဝဲထီၣ်လဲကိးလီၤ ထိးသုးကျိၤဒီဒူၣ်လီၤ. ဘၣ်ဆၣ်ဒီးပနၢ်ဟူဘၣ်လၢအဝဲန့ၣ် မၤလိဝဲဒၣ် တၢ်စုကဝဲၤဖးဒိၣ်သ့ၣ်တဖၣ်လၢဖးအါမ့ၢ်လၢဖဲလဲၣ်လၢကဆွဲန့ၣ်လိာ်သးလီၤ. ဘၣ်ဆၣ်နာ်အံၤန့ၣ် ဆၢကတီၢ်ခဲအံၤန့ၣ် တၢ်ကီတၢ်ခဲအိၣ်ထီၣ်လၢမူခိၣ်စူၤဒိၣ်, ဒီးပထံၣ်ဘၣ်လၢမၠးဝတံၣ်အကျဲန့ၣ်ထီၣ်တ့ၢ်ကွံာ်ဝဲဒၣ်, ဒီးအဝဲန့ၣ်ကကဲထီၣ်ဝဲဒၣ်တၢ်တံာ်တာ်လၢအဂီၢ်, ဒီး တၢ်ဆိၣ်ဂ့ၤဆိၣ်ဝါလၢပှၤကညီဖိအဂီၢ်မး ပမ့ၢ်တဲ ကျဲဝဲန့ၣ်န့ၣ် ပှၤဂုာ်ကျဲးစၢးဘျီဘျီဘၣ်ဆၣ်နာ်တတ့ၢ်ဘၣ်, နလၢ nature, super အဝဲ super nature ဒီး national disaster အဃိသတးန့ၣ်န့ၣ် ကျဲဝဲန့ၣ် အဟးဂီၤကွံာ်ဝဲဒၣ်လၢ တဖျးမံၤအတီၢ်ပူၤလီၤ. အဝဲန့ၣ်တခါ, ဒီးထံဒိၣ်ခိၣ်ယွၤကျဲဝဲန့ၣ်န့ၣ် ဟးဂီၤကွံာ်စ့ၢ်ကီး, ဒီးတကးဒံးဘၣ်န့ၣ် လၢတၢ်ကစီၣ်ပူၤစ့ၢ်ကီးန့ၣ် ဟးထီၣ်ဝဲဒၣ်လၢ ခဲအံၤန့ၣ် ပှၤလဲၤတၢ်ဖိတဂၤလၢ်လၢ် ကပလီၢ်သးလၢ တၢ်လဲၤတၢ်က့ၤထံဒိၣ်ခိၣ်ယွၤ, ထံဒိၣ်ခိၣ်ယွၤ, ဒီး ပကတဲတၢ်လဲၤထီၣ်လဲၤလီၤတၢ်ကီခဲသ့ၣ်တဖၣ်နီၤ, ဒီးလၢယိၤကီၢ်စ့ၢ်ကီး ပထံၣ်ဘၣ်လၢ အဝဲန့ၣ် ယိၤကီၢ်စ့ၢ်ကီး ပထံၣ်ဘၣ်ဒ်သိးအဘူးဒီး မုၢ်ယူၤဒီး အဝဲန့ၣ်မုၢ်ယူၤဒီး မဲဆီးအဘၢၣ်စၢၤန့ၣ် ကျဲလၢ်တ့ၢ်ဝဲဒၣ်တတီၤ, အန့ၣ် အဝဲပှၤဘျ့လီၤလၢ Facebook အိၣ် အဝဲန့ၣ်တၢ်လဲၤတၢ်က့ၤပှၤလဲၤဝဲဒၣ်တညီဘၣ်, ဘၣ်ဆၣ်နာ်အံၤဒုး ဆိကမိၣ်သးပအိၣ်ဒီးထံဒီးကီၢ်ဒုးမၤဝဲကညီတစဲးဖိ, ဒီးလၢအဝဲန့ၣ်က့ၤထီၣ်ဆူ တၢ် တၢ်ကဒီး အဝဲန့ၣ်မဲဆီးစ့ၢ်ကီး တၢ်ဒီးမဲဆီးစ့ၢ်ကီးန့ၣ် ပထံၣ်ဘၣ်လၢအဝဲန့ၣ် ကျဲလၢ်တ့ၢ်ဝဲတတီၤ ဘၣ်ဆၣ်သနာ်က့န့ၣ် အဝဲသ့ၣ်အီၤဒုး အိၣ်ဒီးတၢ်ကူတၢ်လၢလီၤ. အဃိသတးန့ၣ်ဒီး မၤချ့လီၤ ယဆိကမိၣ်သးဒ်န့ၣ်, အဝဲန့ၣ်မ့ၢ်ဝဲဒၣ်တၢ်ကစီၣ် လၢယဒုးသ့ၣ်ညါသုလၢတဟါညါအံၤလီၤ. ဒ်သိးယတဲကွၢ်အသိးန့ၣ် ပ ယီၤန့ၣ် ဖဲယတဲတၢ်ဒုးမဟါန့ၣ် ပယီၤန့ၣ်သံဝဲဒၣ်အဂၤ 10 ဒီးတၢ်ဖီၣ်န့ၢ်ဝဲဒၣ်အီၤ တၢ်ဖီၣ်န့ၢ်အီၤခံဂၤ, နတဲဒၣ်လၢတၢ်တမၤသံဘၣ် ခံဂၤတခါန့ၣ် အဝဲကဆ့ၣ်နီၤ ထီၣ်န့ၢ်ဝဲဒၣ်ကသဲတၢ်လီၢ်ဒီးပကစၢ်ပာ်ဖျါစ့ၢ်ကီးလၢတပ်မဟာ 9 သုးက့ 9 န့ၣ် အဝဲန့ၣ်န့ၣ် ပယီၤစခါတအိၣ်လၢၤနီတီၤဘၣ်, မၤရှဲမၤပျီ မၤရှဲမၤလဲဝဲဒၣ် လၢာ်လံန့ၣ် အဝဲပထံၣ်ဘၣ်လၢတၢ်ကစီၣ်ပူၤ ဟးထီၣ်ဝဲဒ်န့ၣ်လီၤ. အဃိသတးန့ၣ် ပဝဲပှၤကညီဖိသ့ၣ်တဖၣ်ဒီး ပတအိၣ်ဃူအိၣ်ဖိးဘၣ် အိၣ်ထဲပအ့ၣ်လိာ်ပသး, မ့ၢ်ပတၢ်လဲၤထီၣ်လဲၤထီအိၣ်လံထဲလဲၣ် ပတၢ်တလဲၤထီၣ်လဲၤထီအိၣ်လံထဲလဲၣ်, တၢ်ဘၣ်ဖဲလဲၣ် တၢ်ကမၣ်ဖဲလဲၣ်ဒီး ပကဃုသ့ၣ်ညါသကိးလၢတၢ်အဲၣ်တၢ်ကွံ, ဒီးပမ့ၢ်လီၤဃံၤဒီးဝဲၢ်ဝံၤထီၣ် ဝဲၢ်မ့ၢ်လီၤဃံၤဒီးပုၢ်ဝံၤထီၣ်, မ့ၢ်ကမၣ်ဒီးဘှီလိာ်သး, ထွံၣ်ကမၣ်ဒီးနၢကဲအကျိၤ ပှၤကညီကမၣ်ဒီးဘှီကဲအသး, အဝဲန့ၣ်မ့ၢ်ဝဲဒၣ်ပတၢ်မုၢ်လၢ် ဒီးဘၣ်မ့ၢ်ဂ့ၤ ကမၣ်မ့ၢ်ဂ့ၤဒီး ပကဃုသ့ၣ်ညါလီၤတံၢ်လီၤဆဲး သုတမ့ၢ်လၢ ပပိာ်ခးတဲနၢ်စံၣ်နၢ်ကၠိလိာ်ပသးတဂ့ၤအဂီၢ်န့ၣ် မ့ၢ်ဝဲဒၣ်ပတၢ်မုၢ်လၢ်, ခါဆူမဲာ်ညါတၢ်ဃူတၢ်ဖိးကအိၣ်ထီၣ်အဂီၢ်န့ၣ် မူဒါအိၣ်လၢနးနးပှၤပှၤ, ပဝဲပှၤသးစၢ်သ့ၣ်တဖၣ်ဒီးပှၤသူၣ်က့သးပှၢ်သ့ၣ်တဖၣ်ကိးဂၤဒဲးအစုပူၤန့ၣ်လီၤ.